ပုၢ်ဖိဝဲၢ်ဖိမုၣ်ဝဲၢ်ဖါတံၢ်နီၤ, တၢ်တဂီၤညါဒီး ပဃိခုၣ်တံၢ်နီၤ, ဝဲခုၣ်လါတံၢ် ခုၣ်လါတံၢ်နီၤ. မၤလၢခုၣ်ဂီၤမဲာ်လီၤန့ၣ် ဝံၣ်ဒိးခုဘၣ်. ဟဲလၢခုၣ်ဂီၤမဲာ်လဲၣ်. အပြံကဒံလီၤန့ၣ်. ဝံၣ်ဘၣ်, တၢ်လီၢ်ဝံၣ်မးန့ၣ် ခုၣ်ဂီၤမဲာ်ဒံးနီၤ. ဘၣ်ဃးဘီလဲၣ်. ဘၣ်ဃးဘၣ်, နအီၣ်ဘၣ်ခုၣ်တံၢ်လၢနဝၤလီၢ်ခံဒံး. ဝဲဒၣ်လၢညါ, အဝဲဒၣ်ပဃိလီၤပဘၢအီၤအံၤ ပှၤဝံၣ်တပှၢ်အံၤ, ဖိလံၤခါခါကျၢၤအီၣ်ကျၢၤအီလၢၤဘၣ် ပုၢ်ဖိဝဲၢ်ဖိနီၤ. မ့ၢ်ပနီၢ်ဆံးခါလၢညါဒီး တၢ်တဂီၤညါအံၤ တိၢ်လိာ်သးလၢဖိလံၤဒီးဖှဲး, ဖှဲးစံလိာ်ဟဲဂီၤကကဲ, ဝဲကကဲထီၣ်, ကလဲၣ်ကကဲအီၣ်သရၣ်တနီၤ, ကကဲထီၣ်နီၤနီၤသ့ၣ်ညါဘၣ်. မ့ၢ်ကဲသရၣ်ဂၤလဲၣ်, နဘၣ်, ဖိသၣ်သရၣ်မး, ဖိသၣ်သရၣ်သ့ၣ်, နၤမ့ၢ်ဧါ, နဘၣ်. လၢယဖိဒါမး ကကဲအီၣ်မတၤဒ်လဲၣ်. ဖိဒါ, ဖိဒါနကကဲအီၣ်မတၤဒ်လဲၣ်, မတၤတဲပၠးဘၣ်မိၢ်မိၢ်ဒံး. နကဲတၢ်နီတမံၤဘၣ်. ကဲပှၤကညီလၢ်. ကလးယယလဲၣ်. မ့ၢ်ကလးပဘျီဆီဆိလၢယၤ, တၢ်တဂီၤညါပုၢ်ဖိဝဲၢ်ဖိနီၤ, ပကဖီဆီနီၤ, ဆီလၢပှၤဆဲပူၤနီၤ, အီၣ်တကိးတကိးဒီး ပဟံၣ်ဖိဃီဖိဒီးဖိဒီးလံၤနီၤ, ပတိၢ်လီၤဆီဒီးဃၣ်ဃၢၤတအိၣ်လၢၤဘၣ်နီၤ, ဟးလၢပှၢ်ပူၤမးမး, မ့ၢ်ဒီးပုၢ်ဖိဝဲၢ်ဖိကွၢ်ဝဲဘျဲးထီၣ်လံကဲ, ယူၢ်ထိၣ်ယူၢ်ထိၣ်မးမးလီၤနီၤ, မ့ၢ်ပၢက့ၤလၢဆီတး, ညၣ်ကိၣ်ညၣ်ကနၤဘျီဘျီနီၤ, မၤတဘၣ်ယဲဘၣ်, ပှၢ်ဝဲ တိၢ်ဒီးဖိဒီးလံၤယါအဂၤဒီး မ့ၢ်ပုၢ်ဖိဝဲၢ်ဖိနီၤ, အီၣ်မ့ၤသ့ၣ်, လၢဟံၣ်သ့ၣ်အီၣ်မ့ၤဝံၤလီၤနီၤ, အဝဲဒၣ်မ့ၢ်အိၣ်ဆူၣ်အိၣ်ချ့န့ၣ်နီၤ, ကကွၢ်ဘၣ်တကိးနီၤ. ဘျီဆီဆိလံ ဘျီဆီဆိလံ ပုၢ်ဖိဝဲၢ်ဖိနီၤ, ဆီတး ဆီတး, ပှၤတၢ်ဂီၤမူတသ့ၣ်ညါဘၣ်, မ့ၢ်ဃိဆီသ့ၣ်, ဒိဖျါထီၣ်ဘီနီၤ ဒိမ့ၢ်ဘိးန့ၣ်, ပုၢ်ဖိဝဲၢ်ဖိနီၤ, ဘၣ်ပျီၢ်သးမးမးလီၤ, ဃိယုၢ်ဧါ, ဃိဆီဧါ တၢ်ကျါန့ၣ်, ဘၣ်ဒိမ့ၢ်ဘိးန့ၣ်, ပထီၣ်ဘီမးမး ဖိလံၤအါယဲၢ်ဖံသး, ဖိလံၤအါယဲၢ်ဖံသးပှၢ်လဲၤပှ့ၤအီၣ်ဖိလံၤဆီခံဘ့ၣ်ဒ်အီၤနီၤ, ဖံသးပှၢ်, ဖံသးပှၢ်, ဖံသးပှၢ်အံၤ, အဝဲဒၣ် အဲၣ်ဖိအဲၣ်လံၤတပှၢ်လီၤနီၤ, ဒိဆါသံလီၤနီၤ, ဒိဆါသံ, ညါဘၣ် ဘၣ်ဒီးဘျီဒီးဖိလံၤစဲးဒိးကိၣ်ဝံၤအိၣ်ယံၤ, အိၣ်ယံၤနီၤ. အဝဲဒၣ် ကဲဟီ, အမံၤပှၢ်ခိးဒိအဒဲခိးဆါ, နဟးတဲဒၣ်ယဲန့ၣ်မၤနၢၤလဲၣ်, ဆီဆူၣ်လံ ပုၢ်ဝဲၢ်ဖိမုၣ်ဂၢ်ဖါတံၢ်ဧၢနီၤ, အိၣ်ကၠီထဲးကၠီဆီဆူၣ်ယဲ ထဲးဂၤဘ့ၣ်ဂၤဘ့ၣ် လၢချ့ကဲဒီး လီၤဖိ လၢန့ၣ် အဝဲဒၣ် စကီဘံယၤ နီၢ်စကီဘံယၤ ခိၣ်အတၢ်သံန့ၣ် အဝဲလိၣ်လၢသ့ၣ်ညါ Cappuccino assassino. ဝါ တံၢ်ဂ့ၤမးလဲၣ်, တံၢ်ဂ့ၤမး ဒီပုၢ်ဒီဝဲၢ်ဂီၢ်လဲၣ်. လံ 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 လံ. ဂ့ၤမး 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 ဒီပုၢ်ဒီဝဲၢ်, ပကလဲၤဃိအီၤနီၤ က့ၤဘၢအီၤနီၤ ဒီပုၢ်ဒီဝဲၢ်, ဝဲအံၤဖိဒါက့ၤဘၢဝဲ ဖိဒါနကမၤတၢ်လိၣ်အံၤလီၤ မ့ၢ်ဧါ, ခူအီၤ, ခုဘၣ်မၤဃၢတံၢ်န့ၢ်ဘျုးလိၣ်လံဒီး, ခုတံၢ်, ယီၤဖးအံၤ ယီၤဖး, နဘၣ်သးနမါလံဧါ ယီၤဖး, ဃုနနၤလၢပှၤမုၣ်ပှၢ်ဒီးယီၤဖး, ယီၤဖးကိးမ့ၢ်လီၤဒီး, တဲဘၣ်, ယီၤဖး, ကိးလၢယီၤဖးဟီ ယီၤဖးဒီး ဘၣ်ယီၤသီယၤ, ဝဲပကိးလၢညီနုၢ်လၢယီၤဖးဒီး, ကမၤလၢကီၢ်ချၢမုၣ်ဧါ ယီၤဖး, မၤလၢယိၤကီၢ်မုၣ်ဧါ ယီၤဖး, တၢ်မ့ၢ်မၤတၢ်သးဝံၣ်န့ၣ်ဖျဲၣ်ယဲနီၤ, နဲဆီမံၤလၢ, လၢ မၤချ့မိၢ်ဆဲးဟါ, ဝဲယပုၢ်ဒါကဒီးလီၤလီၤ ဒီပုၢ်ဒီဝဲၢ်, ဒီးလီၤလီၤ ဒီပုၢ်ဒီဝဲၢ်, အိၣ်လီၤဘၣ် အမ့ၢ်ဖိသၣ်လဲၤဖီၣ်န့ၢ်န့ၣ်, ဖိဒါ ပုၢ်ကဒါ, ပုၢ်ကဒါအိၣ်ဆူၣ်ထီၣ်လံယဲယဲ အဝဲ, ဘၣ်ဒီးလီၤက့ၤဆီလၢကၠီလီၢ်ဒီး, ဘၣ်ဒီးလီၤဆီဝဲဒီး အိၣ်ဆူၣ်ထီၣ်လံဒီးဝဲ, ပှၤဒီပုၢ်ဝဲၢ်ဒိၣ်အံၤ ကွၢ်ဖီဒၣ်မုာ်ကိးဂၤထံ အခုဘၣ်, ပှၤဒီပုၢ်ဝဲၢ်လၢဖီဒၣ်ဟိးမုာ်ဂဲၤမုာ်ကိးဂၤနီၤ, ဒီးဟိးဂဲၤမ့ၢ်မၤဘၣ်ယလီၤတၢ်, အီၣ်မးမးဒီး ဘၣ်ဟိးဘၣ်ဂဲၤဝဲ, မ့ၢ်ယၤပဒါနီၤ, နအီၣ်လီၤဒီး နဘၣ်ဟိးဘၣ်ဂဲၤဝဲယၤယတဲနီၤ, အီၣ်လီၤဒီးဟိးဂဲၤဘၣ်ဘျီဒီး ပှၤဖီအီၣ်နၤဘၣ်မးဒီး တပျၢ်ဘီအိၣ်တဆံ, ဖီၣ်လီၤဝဲဒၣ်နၤဒ့တလိၣ်နကျၢၤဘၣ် တဲတပျၢ်ဘီအိၣ်တဆံဖီၣ်လီၤနၤဒ့လိၣ်ကျၢၤဝဲလဲၣ်နီၤ, ကဲပုၢ်ဒါဧၢ ကဲဘ့ၣ်နပာ်ထီၣ်ဃီဒီးလဲၣ်, ယ နဟိးထီၣ်ကဒံကဒါကဘၣ်နၤဒီး, လၢတၢ်ဘ့ၣ်လံ, ဘၣ်လဲၣ်ပုၢ်ဒါ, ဒုးဘိတိၢ်ထီၣ်, ဒုးဘိတိၢ်ထီၣ်ဝဲလဲၣ်, ခါညါဒီး ဆီကံဒုတဘၣ်သွဲၣ်ယၤနီၤ ဒီပုၢ်ဒီဝဲၢ် တၢ်နမူနသးကဝၢ်လီၤမး, တၢ်နမူနသးမ့ၢ်ဝၢ်လီၤလၢအပူၤန့ၣ် ဝံၣ်ဒိၣ်စဲး ဂဲၤဒွဲ ဂဲၤဒွဲဘၣ်တဲဒၣ်. ပှၤခံထိးလၢဘၣ်ဒီမ့ၢ်ဒိၣ်ယဲပှၤ ဒီဒိၣ်ဘၣ်ပှၤဃုအီၣ်ဝဲတဘၣ်ဒီး တၢ်တလိၣ်ဒီး ဖးန့ၢ်လီၤဝဲ, နကခုးလီၤ, မၤယီၤန့ၢ်ဃုာ်အ့ၣ်တလိၣ်, ဘူဒါ, ဒီးအီၣ်ဆီခံထိးအ့ၣ်အ့ၣ်ယဲ ဟဲဂီၤမ့ၢ်အီၣ်ဖုး, အီၣ်ဆီခံထိးဝံၣ်ဝံၣ်ယဲယဲ မ့ၢ်အီၣ်ဖုးလၢအ့ၣ်တလိၣ်ဒီး တိၢ်နပာ်န့ၢ်ယၤလီၤ, ယီၤဖး, ယီၤဖး, နဘၣ်သးနမၤယီၤဖးယၤဝဲန့ၣ်, ယီၤဖး, ယီၤဖးလံမ့ၢ်လၢ ယသးဝံၣ်န့ၣ်ယယီၤဖးဒံးဧါ ပဝဲဖိနီၤ, ပှၤ ကဲထီၣ်ပှၤဟီၣ်ခိၣ်ဖိအိၣ်ဘၣ်သူၣ်ဖှံသးဖှံဘျီဘျီနီၤ, မ့ၢ်သူၣ်ဖှံသးဖှံန့ၣ်ပှၤထံၣ်နီၤ, လၢမ့ၢ်လၢမ့ၢ်ဟီၣ်န့ၣ်ပှၤထံၣ်ဝဲဘၣ်, ပှၤတဲဒီး, နဟီၣ်ဒီးနတဒိတၢ်ဂီၤမူဒီးပှၤထံၣ်ဘၣ်, နဟီၣ်ဒိဘူဧါ, မ့မ့ၢ်လၢနနံၤဒီး အဝဲနဒိတၢ်ဂီၤမူ, ဟီၣ်ဒိဘူဧါ, နဟီၣ်လီၤသး, ဘၣ်ဘျီဘျီန့ၣ်မၤဟီၣ်ခိၣ်သူလံ ပလၤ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 , ပလၤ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  ဝဲအဝဲဒၣ်, လီၤဘဲထီၣ်လံ လီၤဘဲထီၣ်လံ, လၢန့ၣ်အဝဲဒၣ်, ဝဲ တူတူ, လဲၤတီၢ်ယဲန့ၣ်ဘျီ, ဘၣ်အၢ ကဘၣ်အၢ အိၣ်လၢဟီၣ်ခိၣ်န့ၣ်ဧါ, မ့ၢ်ဘၣ်တံၤတဲ, ထုးထီၣ်က့ၤဒီး, ခုလါထံ ခုလါထံဝဲနီၤ, မ့ၢ်အီၣ်ဂၤဒီးဖုလီၤ မ့ၢ်အီၣ်ဂၤဒီးဖုလီၤ, မ့ၢ်တအီၣ်ဘၣ်ဂၤဒီး, ကံမ့ၢ်ယံၤ ကံမ့ၢ်ယံၤဒီး, ဝဲပှၤအီၣ်ခုခု, ဝံသိဘဲ ပပှၤ ဝံဒီး နီၢ်မ့ၢ်လဲၤပှ့ၤအီၣ်နီၢ်ဟံးတၢ်လိၣ်မးမးလီၤ, ဝံတံၢ်နီၤ, အိၣ်ဒီးပနွဲၣ်တၢ် ပှၤမၤလိလၢယနီၢ်ပှ့ၤအီၣ်ဝဲဟါ ယအီၣ်ဝံဒိၣ်ကဲး, အကဲန့ၣ်ဟါ, ဒီးနီၢ်ဘၣ်လဲၤပှ့ၤအီၣ်ဒီးဘိၣ်ဒီးလီၤသၢ, နီၢ်ဘၣ်လဲၤပှ့ၤအီၣ်ဒီးဘိၣ်ဒီးလီၤ, ဘဲမ့ၢ်ဧါ ဝဲယဖိဒိၣ်ခွါအီၣ်ခုတံၢ်လံ ယဖိဒိၣ်ခွါ, ဘၣ်အီၣ်ခုတံၢ်ကဲးကဲးလီၤ, ဘၣ်ပာ်န့ၢ်ဒီးဆီညၣ်ဂီၢ်ယဲဝဲ, မ့ၢ်ဆီညၣ်ဂီၢ်ဒီးကျဲဖးန့ၢ်လီၤဝဲဒီး, ဖဲမးအီၣ်ဆီညၣ်မး အီၣ်ညၣ်မးတလၢဘၣ် တိၢ်ယါဘၢန့ၣ် လီၤကီသံၣ်ညါဘိန့ၣ် နထံၣ်ယၤ ဝဲ ပုၢ်ဖိဝဲၢ်ဖိမုၢ်ဂၢ်ဖါတံၢ်နီၤ, ယမိၢ် အအီၣ်ဖိဒိၣ်မုၣ်စုလီၤဝံၣ်နီၤ, အဒဲမး မ့ၢ်တဲနီၤ အဒဲစကီပယၤမး, အလီၤဝဲလၢနီၢ်နီၢ်န့ၣ်အဒဲ, တၢ်အဖိဒိၣ်ခွါမၤဒီး, ပှၤအီၣ်ဖဲမၤဘ့ၣ်ဖီဒီးဖိတလံၤအီၣ်တဘျဲၣ်ဒီး, မၤတၢ်ဘ့ၣ်ယၤခံဘ့ၣ်ဒီး ကနၣ်စၢ်ဒ် နီၢ်စကီပယၤအံၤလီၤဃာ်ဝဲ စုလီၤဝံၣ်ယံၤ ဝံၤဝဲ, တၢ်သရၣ်မုၣ် သရၣ်မုၣ်လၢပံၣ်တူၢ်ဖးညါလီၤ ဘၣ်ဆံးတဂ့ၤ ပုၢ်ဖိဝဲၢ်ဖိ, ဘၣ်ဆံးတဂ့ၤ စကီပယၤလဲၤပိာ်ကၠိဝဲတုၤခရၣ်နီၤ, အဝဲတဝဲ တဝဲမံၤမး ဟဲက့ၤကွဲဝဲတုၤန့ၣ်လီၤနီၤ. မၤယဲလဲၣ် မ့ၢ်တပိာ်ခံဘၣ် မၤယဲလဲၣ်နီၤ, ပှၤညါတသ့န့ၣ်နီၤ, တၢ်လၢန့ၣ် ဖိလိၤလၢၤဘၣ်နီၤ. လီၤခုၣ်ထံလီၤ, ဝဲဒုး လၢမ့ၣ်အူယၤဒီးမံၤချ့လၢကဲး, အလုၢ်ဆံယၤ, အလုၢ်ဆံယၤ, လုၢ်ဆံနီၤ, ပှၤနၢမူနီၢ်လံဒီးနီၤ, သုအခုတံၢ်, ဒဝံၣ်သုအီၣ်လၢလုၢ်ဆံ, မ့ၢ် ခုတံၢ်ဒီးဝံၣ်ဒိၣ်န့ၣ်မးလုၢ်ဆံဒီး, သုလုၢ်ဆံဟီ, တဲခံ ခံဂၤခံတဒ်သိးလၢညါ, ခံတမံၤယနီၤ, တနၢ်ဖိလံၤနဘၢခုတံၢ်န့ၣ် အီၣ်ဝံၣ်လီၤ, နခံဂၤခါလီၤ, နခံဂၤခါလီၤလုၢ်ဆံခံလဲၣ် ပနီၢ်ဆံးခါလၢညါ ပမိၢ်ကဲၤလီၤမူၣ်, ယမိၢ်ဃိဘၣ်ဘီကံၣ်သံၣ်, ပဃ့လီၤသးတၢ်တန့ၢ်ဘၣ် ဟီၣ်န့ၣ်ဒ်, နီၢ်ဆံးခါလၢညါမၤတဂ့ၤ နအီၣ်ဘၣ်လုၢ်ဆံနီတဘျီဘၣ် နအီၣ်ဒီး, လၢဒ်သိးလၢယူၤထီၣ်ဘိၣ်စ့ၢ်, လၢဒ်သိးဝံၣ်တံၢ်ဒီး, နတဲနီၤ 60 နီတဘျီဘၣ်န့ၣ်, ညၣ်ဒၢမးအီၣ်ဘၣ်ဘၣ်နီၤ, ညၣ်ဒၢဘံဘံယၤန့ၣ် နထံၣ်ပှၤထီၣ်လီၤဝဲနၢမူနၢမူ, နမါတအီၣ်ဘၣ်ဘၣ်, ပုၢ်ဒၣ်နီၤလဲၤပှ့ၤဟဲအီၣ်န့ၣ်, ကိးတံၢ်ယိာ်လၢညါနီၤ အီၣ်ပှဲၤခွးလၢၤဝဲယၤ, ဘၣ်ယအီၣ်ပှဲၤခွးလၢၤတနီၤဘၣ် ဆံခွးနီၤ, ဟါကုဘၣ်, ပုၢ်ဒၣ်အီၣ်ဝဲပှဲၤခွးလၢၤ, ဘၣ်ယဆံခွး, ဆံခွးတနီၤဘၣ်လၢၤယဲ, ဘၣ်ဖဲန့ၣ်ခါ ဘၣ်ဖဲကိာ်ပူၤဝံၣ်ယဲဒီးနီၤ, လၢညါယအီၣ်ယဲၢ်ခွးဒ်ပှၤ, လီၤတယီတကိးစံၣ်သၣ်, အီၣ်ယဲၢ်ခွးဒ်ဟဲထီၣ်လီၢ်ဆူတကၢၢ်လၢၤဝဲ, အဝဲလၢ, လီၢ်စကီပယီၤကဖၢလီၤတထံလီၤ, နီၢ်ကီၢ်စကၢၤန့ၣ်ယၤနီၤ နဘၣ်ကူလၢစကီပယီၤမ့ၢ်အိၣ်န့ၣ်, ယ အဝဲ, ကူလၢဖီဒၣ်ယဲ ခဲကီးအဝဲဖျါဝဲလီၤလၢ, အဝဲလံာ်မိၢ်ကးကွဲးလၢသုသ့ၣ်လီၤ. ပှၤဝဲဒီး ဒီပုၢ်ဒီဝဲၢ်ဝဲဒီး ဖီလီၤဆီညါလံ. ပှၤနၢမူလီၤဒ်လီၤဘဲတကဲလၢာ်လၢာ်. အဘၣ်, ဘၣ်သံဘၣ်လီၤ. မ့ၢ်ဘၣ်မူခုၣ်အီၤ. လၢယကူထီၣ်ဘၣ်စံးဒ့ကီၢ် စံးဒ့ကီၢ်ကမံဖီလီၤ. လၢဒၣ်ဆီဒံၣ်ဆီဖိလီၤ အဝဲဖုလီၤလၢကၠီ, နတဲနီၤ နတဲ, နမ့ၢ်ဖီဒၣ်န့ၣ် ကၠီလၢတဲနၤယဲလဲၣ် မၤယဲက့ယဲ, နမ့ၢ်ဖီဒၣ်န့ၣ်, ယမ့ၢ်ဖီဒၣ်န့ၣ် အဝဲမုၢ်ကီး အဝဲနီၤဖီဒၣ်မး တဲဝဲဒၣ်လၢ ယတဲလၢဖၢလီၤဆီညါဟီယဲန့ၣ်န့ၣ်, အဝဲတဲဒၣ်အိၣ်တစံးသပီလီၤ တဲဝဲဒၣ်, လၢယမ့ၢ်ဖီဒၣ်ဟီဒီး အဝဲခိးတဲယၤ မၤကဲကဲန့ၣ် မၤကဲကဲန့ၣ် အတမၤလၢအိၣ်တစံးသပီလၢၤဒီး အဝဲမၤလၢကစၢ်သပီ, ယတဲမနုၤနီတဘျီ, တဲယၤတဘျီ, ဝါ, ဝါ, သရၣ်မုၣ်လ့လါယၤ ပှၤဖီဒၣ်သ့မးနီၤ, မ့ၢ်ကအီၣ်ပၠးဝါထံနီၤ ပုၢ်ဒါနီၤ, ဝဲဒီး ဝံၣ်ကိးဘီလီၤဝဲဒီး, ဝဲလၢယပုၢ်ဒါလံ, တၢ်ဟဲထီၣ်လၢဒၣ်ဒ်ကံဝံၤလီၤဘဲတကဲလၢာ်လၢာ်, တၢ်မ့ၢ်ဝံၣ်န့ၣ်တဲမ့ၢ်ဒိၣ် ဘၣ်ကုာ်လီၤမ့ၢ်မ့ၢ်န့ၣ်လီၤ ဝဲဒီး လၢပူၤကါ ပူၤကါသီ ပူၤကါသီ, ကါသီဃၣ်, ပူၤကါဃၣ် ပူၤကါဃၣ်, ပူၤကါဧၢ, ပူၤခွါတဂၤအံၤ, အိၣ်ခိးဆီညါ, ပူၤပူၤပူၤ, ဖိလံၤခုၣ်သံဖိလံၤအီၣ်, အဝဲဒၣ်, အဝံၣ်ဖိလၢကွၢ်ဂၤလီၤ, လၢမ့ၢ်ဘၣ်ခးခူၣ်ဒ့ၣ်ဟဲကီး ဟဲထီၣ်ခူၣ်ဒ့ၣ်လၢယဲယၤနီၤ, လဲၤခူၣ်ဒ့ၣ်လၢယဲယၤနီၤ အဝဲဒၣ် ယဲယၤမ့ၢ်လဲၤခူၣ်ဒ့ၣ်န့ၣ် ဝဲလူၤအိၣ်ခိးပှၢ်န့ၣ် ယဲယၤဒ့ၣ်မုာ်ကတၢၢ်, ဖိဒီးလံၤမုာ်ယဲနီၤ ဒီပုၢ်ဒီဝဲၢ်, ဖိလံၤမ့ၢ်တအိၣ်ဘၣ်ဒီး မ့ၢ်အိၣ်ထဲတၢ်သးပှၢ်ခံဂၤန့ၣ် အ့ၣ်လိာ်သးသံ အခုဘၣ်, ကိညါ ကညါ ကိညါ, အိၣ်ဘၣ်န့ၣ် နၤဒုးယၤခံဂၤန့ၣ် တနံၤဘၣ်သီ, ဒိဝဲ ခိၣ်သၣ်ခံ, ပၢ်လၢနခိၣ်သၣ်ခံတဖျၢၣ်သၢဖျၢၣ်ဖိဒၣ်, ကိးက့ၤလၢမ့ၤအီၤတၢ်ဖဲညါ ပဝဲဒီးကလးထီၣ်ဖးန့ၣ်နီၤ, အမ့ၢ်လီၤယၤနီၤ, ကၠီလီၤလၢယၤ, အသွံၣ်, ဘၣ်လီၤဘၣ်ယဲလံ, အသွံၣ်န့ၣ် နဘၣ်ဖၢလီၤလူ နဆူထီၣ်ထံန့ၣ်လံ, ပတထံၣ်အသွံၣ် အသွံၣ်လဲၤပၢ်သွံၣ်လၢမူခိၣ်ဘၣ်မုၢ်ဘျီ ပတထံၣ်, ဒီးယတနီၣ်ဘၣ်, ဝံတံၢ်ဧါ, ဘျၢလီၤက့ၤနုာ်လီၤလၢခီၣ်စလိၤ, မၤလၢခီဖိသ့ၣ်ကဲလဲၣ် လၢခီၣ်စလိၤဖိန့ၣ် တၢ်ဃိထံဖးန့ၣ်နီၤ, တန့ၢ်ဒၣ်, ဆိဝဲဒၣ်နီၤ. သုတကဲထီၣ်န့ၢ်ပှၤဆူအပျၢ်သီတဂ့ၤ, မၤစၢၤဆိဝဲဘၣ်လၢခိၣ်နူာ်ဖိတက့ၢ်. လၢဖိဒါဘၣ်ပၢ်စံၣ်ဘီၣ်, နယဲစံၣ်ဘီၣ်, တူတူလၢတံတံစံၣ်ဘီၣ်န့ၣ်, ထီၣ်ကံဒု, ထီၣ်ကံဒုလၢန့ၣ်ခါပှဲၤပာ်လီၤ, တမ့ၢ်နီၢ်ထူတိၤတမ့ၢ်အီၤဝဲဒၣ် ဒီးကၠီဖိဝဲလီၤတကြီလၢၤဘၣ်, နီၢ်ဟဲတုၤလၢယိယၤဒီး ပှၤနီၤဖီကသူဘၢ, ကဲလီၤမ့ၤ, ကဲစုလီၤမ့ၤ ကဲခီၣ်လီၤမ့ၤဘၣ်တဲဝဲဒၣ်, လီၢ်ခၢး ပှၤပံတူၢ်ထၣ်မုၣ်မ့ၢ်ဖီဒၣ် အက့ၤလီၤဝံၣ်ကစီဒီဘၣ်, အဖျီဝဲလၢ စ့ၢ်ကီးပယၤကလဲၤအိၣ်ခိးယၤအံၤ, အဝဲဒၣ်ကဟဲက့ၤဝံၤတၢ်ဒီးဝဲတန့ၣ်, ဒီးပှၤလဲၤအိၣ်ခိးအဘျီဒီးတၢ်, ပှၤဟဲက့ၤဝဲ, နအဲၣ်ဝဲညီလီၤ, မ့ၢ်ဧါ, နအဲၣ်ဝဲညီလီၤ နဘၣ်ပီဘၣ်ခံ လီၤကီအဝဲဒၣ် အဘၣ်ပိာ်ဒၣ်ဟီခံလီၤနီၤ. နကိးကၠိဒၣ်သ့ၣ် နပီယက့ၤဧါ နမ့ၢ်ပီဘၣ်ဆိယက့ၤတဂၤလီၤတဲဝဲ, နကိးကၠိဒၣ်ဒီး အဘၣ်အိၣ်ဒၣ်ဟီဖဲန့ၣ်ယၤ, အဝဲနၢၤလၢအဝဲတပှဲၤ, မ့ၢ်ယက့ၤလီၤဝဲ တၢ်မၤဘၣ်ဆိဘၣ် နပီယက့ၤဘၣ်ဆိယက့ၤတဂၤလီၤဝဲ. အဲၣ်တၢ်မံညီၤဂ့ၤမး, အဲၣ်တၢ်မံညီၤဂ့ၤမး တဲဝဲဒၣ် ပှၤအဲၣ်တၢ်မံညီၤန့ၣ် ပှၤအဲၣ်ပှၤမါတဲဝဲ, တၢ်မံညီၤကမဲအီၤမဲအီၤ တကၠိဖိတၢ်မံညီၤဖီပာ်လၢတၢ်ပျီပူၤ ခါန့ၣ်န့ၣ်, ဝဲ ယတဲအီၤဖဲလီၤ ပှၤအဲၣ်တၢ်မံညီၤ ပှၤအဲၣ်ပှၤမါဂၤ တၢ်မံညီၤကိးယါန့ၣ်ဘၣ်လီၤ. အမ့ၢ်ယၤနီၤ, ဒီးလၢခါတခါတဲဝဲသ့မးနီၤ, ပတၢ်သ့မ့ၢ်သ့ဘၣ်ဒီး ညါက့ၤပီထံဝဲလဲၣ်နီၤ. စကီးပယၤတအိၣ်ဘၣ် တဲစကီးပယၤဂ့ၢ်လံနီၤ, မၤတၢ်ကတံက့ဘီန့ၣ်ဝဲ, တၢ်ဘၣ်လၢအနီၢ်ဟီလီၤ အဝဲအိၣ်ခိးအီၣ်ဝဲချုးဒီး မ့ၢ်ဘၣ်လၢယၤန့ၣ် အိၣ်ခိးဝဲမးချုးဘၣ်, တၢ်ဝဲတံက့ဘီန့ၣ်မ့ၢ်နီတဂၤမး တံတဲ, တံတံတနီၢ်ကွၢ်ဒီး ဆီညါဝံယၤကွၢ်တချုးလၢၤ. ပှၤကညီညိအဝဲ ပှၤဟီၣ်ခိၣ်ဖိညိကဲကိးဂၤဒဲးလီၤ. အဝဲမ့ၢ်တံၢ်လီၤမီခံမီလီၤကလုၢ်လီၤစၢ်, ပှၤဒိးကထံၣ်ဒီးနၤသီၣ်ယၤသီၣ်. ကရီဖီနီၣ်တၢ် ယၤကရီဖီနီၣ်တၢ်. အတၢ်ဒိးယၤ ဆိကမိၣ်တံၢ်ဒီး ပတကံၢ်ဘီန့ၣ်နမ့ၢ်နီတဂၤဒီး နအီၣ်မ့ၢ်ဝါဝါယဲန့ၣ်ဘျီ. ကဒါပလံကး အဲ ဖိဖိဝဲဖိနီၤ, ပလံကး ပလံကး, ဘၣ်မၤဝဲလီၤမၢ်ခံသီသၢသီညါန့ၣ် ယပလံကးဒ်, လီၤမၢ်ဒီးတၢ်မၤအါထီၣ်ဒီးလံဧါလၢညါဘၣ်. ပၢ်ခးကျိဧါ, ဝဲလၢယတဲပၢ်နီၤ, တခးကျိ, ပၢ်ဝဲအံၤ, ပၢ်, မၤကဲဒီးတၢ်ဂုၤကဘီတၢ်, ဘၣ်ဃးဝဲဒီး ထံၣ်ဖဲတခီသးပူၤတၢ်လိၣ်န့ၣ်, ဘၣ်လဲၤတဲဘၣ်စဲးကပီၤ, ဝဲ ဘၣ်ခးကျိဧါ, ဝဲ နမ့ၢ်လၢဝံသးကလဲၤ, ဝဲ ဝံသးကလဲၤ, ပူဝဲဖိနီၤ ဝဲဒၣ်ပှၤမ့ၢ်ဝံၤလံနီၤ, ဘုၣ်လီၤဆွံ, ဖီဝဲဂဲၤလဲၤဘုၣ်လီၤထီၣ် ပူဝဲဖိနီၤ, ဘုၣ်လီၤဆွံဘုၣ်လီၤထီၣ်နီၤ. ပှၤခံမးမးလီၤနီၤ, ပှၤခံမးမးလီၤ, ပှၤခံမးမးလီၤနီၤ. နမၤတၢ်လီၤအံၤ, ဘုၣ်လီၤထီၣ် ပူဖိဖိ တၢ်ခွါညါအံၤ ဒိးပျးပူဖိဝဲဖိလၢဘုၣ်လီၤဆွံဘုၣ်လီၤထီၣ်လံ. အဒိလၢခးထိၣ်ခးလံမးမးန့ၣ်နီၤ, ခးထိၣ်ခးလံမးမး, ပူဖိဝဲဖိကွၢ်ဘျဲးယၤန့ၣ်, ကမၤလၢဘုၣ်လီၤထီၣ်ဘုၣ်လီၤဆွံ, လဲၤကွၢ်ကၠူစၢ်ပူဖိဝဲဖိနီၤ, အဝဲဒၣ် ထီၣ်လိၣ်န့ၣ် အီၣ်ဆၣ်ဝံၤအဝံၤဘၣ်တသ့ၣ်ညါဘၣ်, အီၣ်ဆၣ်ဂ့ၤတဂ့ၤဘၣ်နီၤ, ကွၢ်ဘၣ်တကိး, ဘၣ်က့ၤမၤတၢ်ဖံးနီၢ်စဲးနီၤ, ဘုၣ်လီၤဖဲကြၢးလီၤနီၤ, Let's go လဲၤဘၣ်တကိး, တၢ်ထီၣ်ညီအီၣ်ဖံးပူဖိဝဲဖိနီၤ, နၢ်ဘုဒီဒူၣ်ဒီးဒွးလၢ အဝဲဒၣ်တၢ်အိၣ်အီၣ်အိၣ်အီတအိၣ်အလီၢ်ဒီး ဘၣ်ပှ့ၤဘုၣ်လီၤထီၣ်နီၤ. အဝဲဒၣ်တခီတဘျီဒီး ပမ့ၢ်အိၣ်လၢဟံၣ်ဒီးပဘုလီၤနီၤ, မ့ၢ်တအိၣ်ဘၣ်ဒီး မိၢ်အိၣ် ပှၤသးပှၢ်အိၣ်ယၤအံၤ ကိညါဖးဒိၣ်ညါ, ပှၤလဲၤဘုၣ်လီၤဘျီ ပှၤမုၣ်ပှၢ်လဲၤဘုၣ်လီၤဘျီနီၤ, အဘျီဒီး မ့ၢ်ချုးမ့ၢ်ဒၣ်ဘၣ်ဒီး နီၢ်စကီပယၤသ့ၣ်လဲၤဘုၣ်လီၤဘျီနီၤ. အကစၢ်ဘုၣ်ဝဲဒီးအံသၣ်မးလီၤ. ဘုၣ်ဒီးအံသၣ်, ဘုၣ်ဒီးအံသၣ် ဘၣ်မၤအံသၣ်ကဲ ဘၣ်မၤန့ၢ်ဒီးအံသၣ်ဘၣ်, ဘုၣ်ညီနုၢ်ဒီးအံသၣ် နမၤန့ၢ်အံသၣ်အီၣ်ဝံၣ်ဘၣ်, အိၣ်ခိးနီၤ မၤန့ၢ်အံသၣ်ကဲ. မ့ၢ်လီၤဖံကကါ, တကွၢ်, နဘုၣ်လီၤထီၣ်လီၤ. ဘုလီၤဝဲယၤ, ဟဲတဲက့ၤလီၤ. မူအီၤန့ၣ် အဆိကမိၣ်လၢပတလဲၤဟံးဘၣ်. တၢ်လၢလၢပာ်တၢ်ထီလံန့ၣ် ကတီတက့ၤဒီး ဝဲထီလၢကျိာ်ပူၤတဂ့ၤဒီး, ကၢဆၢနီၣ်လံသၣ်တက့ၤကၢ်, တၢ်မၤလူၤန့ၢ်ဘၣ်ဖဲအတလၢာ် အအိၣ်ဒၣ်ကီလၢအဖးပံၤမး, မ့ၢ်လၢထိးဃီဒုး အဖံးကဲလၢကျိက့ၤလီၤ. ထီၣ်ကျါအီၣ်ဆၣ်တဂ့ၤဘၣ်. အီၣ်ဆၣ်တဂ့ၤဘၣ် ထီၣ်, ထီၣ်ဆၣ်ဂ့ၤဘၣ် ထီၣ်အီၣ်ဆၣ် ထီၣ်န့ၢ်အီၣ်ဆၣ် ထီၣ်အီၣ်ဆၣ်ဂ့ၤ ထီၣ်ကၢလီၤ ပာ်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  မ့ၢ်တုၤလၢလၢအံၤ ထီၣ်လၢအီၣ်ဆၣ်ဂ့ၤန့ၣ် ကျါမ့ၢ်ကျါ ကျါမ့ၢ်ကျါလီၤ. ထီၣ်ဆၣ်ယၤအိၣ်ခိးကဲဝဲလဲၣ်. ဝဲဒုးပှိၢ်ဖိဝဲၢ်ဖိမုၢ်ဂၤဖါတံၢ်နီၤ လီၤတိၢ်လီၤဆီလၢၤဘၣ်နီၤ. တဘျုးဆူၣ်ချ့မၤန့ၢ်အီၣ်ကဲကိးဂၤဒဲးလီၤ. ထံၣ်လိာ်သးတၢ်မူလၢသီလီၤနီၤ. တဘျုးကိးဂၤဒဲး.